ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ် ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး အဲၣ်ဒိးဒုးသ့ၣ်ညါဒီး ဒုးတဲပၠးန့ၢ်သု, အဲၣ်ဒိးဒုးထံၣ်သု လၢပှၤလၢအကဲဘၣ်ကမျၢၢ် လၢတၢ်ပၢၢ်ဆၢကးထီၣ်ဆိဆိကတၢၢ်တဖၣ်, နာ်က့ဒီးပကဟံးန့ၢ်ဆိတဂၤလီၤ. ဘၣ်လၢအဝဲကးထီၣ်ဝဲဒၣ်လၢအိၣ်မူဘၣ်ကမျၢၢ်တဂၤလၢကးထီၣ်လၢတၢ်ပၢၢ်ဆၢကဲထီၣ်ဒီး ကဲဘၣ်ကမျၢၢ်တဂၤတုၤမုၢ်မဆါတနံၤညါအံၤ, အဃိဒ်ကမျၢၢ်တဂၤအသိးန့ၣ်ဒီး ဘၣ်ကးထီၣ် တၢ်အိၣ်မူလၢတၢ်ပၢၢ်ဆၢစးထီၣ်တုၤခဲခဲန့ၣ်ဒီး တမ့ၢ်တၢ်ဘီၣ်တၢ်ညီဘၣ်. အဃိန့ၣ်ဒီး တဟါညါအံၤ ပအဲၣ်ဒိးဒုးကနၣ်သု လၢအဝဲဒၣ်အတၢ်ကတိၤ လၢဖိလံၤသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ဒၣ်ပှၤသုးက့ယဲၢ်သးပှၢ်ကတၢၢ်တဖျၢၣ် ကမျၢၢ်အဆိကတၢၢ်တဖျၢၣ်လၢတၢ်ပၢၢ်ဆၢစးထီၣ် ပကတဲတ့ၢ်မးဒ်န့ၣ်. အဃိဒီးတချုးလၢပကွၢ်သကိးတၢ်ဂီၤမူဝဲဘၣ်န့ၣ်ဒီး တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤ ပကကွၢ်သကိးတၢ်ဂီၤမူတုၤလၢကတၢၢ် မ့ၢ်ပတၢ်ဆၢဂ့ၤဆၢဝါလိာ်ပသး အဒိၣ်ကတၢၢ် ပကထံၣ်လိာ်က့ၤသး လၢ ကီၢ်သူလ့ၤတၢ်သဘျ့ နီၣ် 100 တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုန့ၣ်မ့ၢ် ပတၢ်ဆၢဂ့ၤဆၢဝါလိာ်ပသး လၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. ကွၢ်သကိးဘၣ်တၢ်ဂီၤမူန့ၣ်တက့ၢ်. တၢ်ဘျုး လၢပာ်မူယၤ ယအိၣ်လၢအနံၣ် 80 လံ, ယတသံဒံးဘၣ်. ယကမူအဃိဒၣ်ဒီး ယကတဲသကိးတၢ်ဘၣ်ဃးဒီး ဖိလံၤ လၢမုၢ်ဂီၤနၣ်ရံၣ်အံၤ, ယကတဲလၢ တမ့ၢ်လၢအကဲဘၣ်နီၤ အပြုသဘောလီၤ. အဃိဒၣ်ဒီး ဖုဃဲၣ်နီၣ်ဘှဲၣ်ဘီထးလူ တဲလီၤတၢ်လီၤ. မ်တၢ်ဃူတၢ်ဖိး ကစၢ်ယွၤကဆိၣ်ဂ့ၤဘၣ်ပှၤကလုာ် အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ဒီးပကတုၤလၢပတၢ်မၤနၢၤအဖီတၢၣ်ကိးဂၤဒဲး ပတၢ်မုၢ်လၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါအဆိလီၤ. တၢ်ဆိကတၢၢ်လၢ ယကတဲအီၤန့ၣ်ဒီး မ့ၢ်ဒ်အံၤလီၤ. ပကွၢ်က့ၤ ပဝဲဒၣ်ပှၤကညီပတၢ်ပၢၢ်ဆၢ မ့ၢ်ဝဲဒၣ် အနံၣ် 75 နံၣ်လံ. ဘၣ်ဆၣ်ဒီး ကွၢ်က့ၤတၢ်ပၢၢ်ဆၢအံၤန့ၣ်န့ၣ် တဘျီဘျီဒီးပသးခု, တဘျီဘျီဒီးပသးအုးလီၤ. ဘၣ်ဆၣ်နာ်က့ဒီး ပကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးကိးဂၤဒဲးလီၤ. ပညီမ့ၢ်ဖိပမ့ၢ်ဃူဟီန့ၣ် ပညီမ့ၢ်ဖိပမ့ၢ်ဖိ ဘၢလၢၢ်မံဒံးနွဲၣ်အသိး, ကညီမိၢ်ဖိမ့ၢ်တဖိ အန့ၣ်ဘၢနွဲၣ်မးဒံးလၢၢ်အသိး, န့ၣ်တိၢ်နီၣ်နီၤ, နမ့ၢ်ဃူမ့ၢ်ဖိးန့ၣ် လၢၢ်န့ၣ် နမ့ၢ်ဘၢအီၤမံဒံးနွဲၣ်အသိးကဖီလီၤလီၤ. နမ့ၢ်ဃူမ့ၢ်တဖိးဘၣ်န့ၣ် နွဲၣ်န့ၣ် နဘၢအီၤန့ၣ် မးဒံးလၢၢ်အသိးလီၤ. နဘၢအီၤန့ၣ် တကဘုးနီတဘျီဘၣ်န့ၣ် တိၢ်နီၣ်တၢ်ဃူတၢ်ဖိး အဃိသတးဒီး မုၢ်မဆါတနံၤန့ၣ် ပကွၢ်ကဒါက့ၤ ပှၤကညီအတၢ်ပၢၢ်ဆၢ အါစုအါဘျီလၢပဖိသၣ်အခါန့ၣ် ပှၤပာ်ကမၣ် အဝဲန့ၣ် ဘၣ်အူယံၤ တဲခီဖျိလၢ ဘၣ်အူယံၤဃုထၢတၢ်ပၢၢ်ဆၢအကျဲ တၢ်ဂာ်သူၣ်ဂာ်ကၠီ တၢ်စုဆူၣ်ကီၣ်တကးအဃိန့ၣ် ပဘၣ်တူၢ်ဘၣ်ခီၣ်ဘၣ်ဃ့ၢ်ဘၣ်စံၣ် ဒ်န့ၣ် ပာ်ဒ့ၣ်ပာ်ကမၣ်ဝဲ ပမ့ၢ်မၤသကိးတၢ်ဒ်သိး ပ့ၣ်လိာ်စၢ်ကၠိန့ၣ် ပှၤခွံဖု တဲသးခွံဖုထိဝဲဒၣ်လဲၤမးန့ၣ် ခီဖျိလၢ ကီၢ်ပယီၤက ဒ်သိးကီၢ်ပယီၤကန့ၢ်က့ၤတၢ်သဘျ့အဂီၢ်န့ၣ် အဝဲန့ၣ်ကီၢ်လၤဝါပဒိၣ် တဲဘၣ်ပယီၤန့ၣ် နဃ့တၢ်သဘျ့ဘၣ်ဆၣ်သနာ်က့န့ၣ် ထံဖိကီၢ်ဖိအိၣ်ဝဲဒၣ်အါဂၤကလုာ်ဒူၣ်အါဂၤ မ့ၢ်တဃူတဖိးန့ၣ် မ့ၢ်တဘၣ်အသးန့ၣ် ပဟ့ၣ်သုတသ့ဘၣ်. အဃိသတးဒီး အီၣ်ဆၣ်ဝဲဒၣ်ကရၢကရိထီၣ်အသး ဒီးဟးဆံဝဲဒၣ် တဲအသးတဖုတဖု လၢအတၢ်ကဃူဒီးအီၤ, အဃိသတးဒီးဆံဝဲန့ၢ်ဝဲဒၣ် ခွံဖု ဒီးအၢၣ်လီၤတူၢ်လိာ်ဝဲဒၣ် လၢ ကဘၣ်သးလၢ ပယီၤပဒိၣ်န့ၣ် ကဟံးန့ၢ်မူဒါ ဒီးကမၤသကိးတၢ်လီၤ. မ့မ့ၢ်ပှၤကညီန့ၣ် တတူၢ်လိာ်ဘၣ်. အဃိသတးဒီး ပှၤခွံဖု ထိစၢ်ယိာ် ဖဲန့ၣ်အခါန့ၣ် ပှၤကညီခိၣ်နၢ်န့ၣ်အိၣ်ခံဖု, ပမ့ၢ်ဃုထၢလၢတၢ်စုကဝဲၤအကျဲန့ၣ် ထဲကၢၣ်ဒၣ်အနံၣ် 10, အီၣ်ဆၣ်အၢၣ်လီၤဝဲဒၣ်လၢအနံၣ် 10 မ့ၢ်ကွဲးထီၣ်န့ၣ် အဝဲန့ၣ် ခွဲးထွဲစ့ၢ် ခွဲးထွဲပဲာ်ခွင့်ရှိတယ်, ပူဘီစ့ၢ်လၢပူဘီပဲာ်ခွင့်ရှိတယ်. အဃိန့ၣ် အနံၣ် 10 မ့ၢ်ကွဲးထီၣ်လီၤန့ၣ် ပှၤကညီရၢန့ၣ် ဒုးတၢ်ဒုး အတၢ်ခွဲးတၢ်ယာ်တအိၣ်လၢၤဘၣ်. ပယီၤတဟ့ၣ်အီၤတၢ်ခွဲးတၢ်ယာ်လၢၤဘၣ်, တန့ၢ်ဘၣ်တၢ်သဘျ့လၢၤဘၣ်. အဃိန့ၣ် မါဝ့ၤမီၢ်န့ၣ် အဝဲနုာ်လီၤလၢ ပယီၤပဒိၣ်တပၤ, အဃိသတးဒီး ပှၤအါဂၤသးဒ့ဒီလၢအနံၣ် 10 တီၢ်ပူၤန့ၣ် ပှၤအဲၣ်ဒိးပာ်ကမၣ်ဝဲဒၣ် အဝဲန့ၣ် ဘၣ်အူကၠံ ဃုထၢတၢ်ဂာ်ဆူၣ်ဂာ်စီၤအကျဲ တုၤအနံၣ် 10 ပှဲၤထီၣ်ဘျီန့ၣ်ဒီး ပကွၢ်ကဒါက့ၤန့ၣ် ပယီၤန့ၣ် လံၣ်အီၣ်လီအီၣ်တၢ်လီၤ. ဖီၣ်တံၢ်ဃာ်ဝဲဒၣ်ယိၤ အဝဲန့ၣ် အခိၣ်နၢ်သရၢဒၢနုာ်လၢထီၣ်ပူၤ ဒီးကဆ့ၣ်ခိၣ်နၢ်ရၢန့ၣ် ဒၢနုာ်ဝဲတကးဘၣ် မၤသံဝဲ အဃိသတးဒီး အတၢ်အီၣ်လီၤန့ၣ် ဖျါလၢကဲအီၤတၢ်လံၣ်တၢ်လီခဲလၢာ်လီၤ. အဃိဒီးတကယီကယီန့ၣ် တဲအံသးဒၢန့ၣ် ထံၣ်က့ၤဝဲဒၣ်အီၤ ဘၣ်အူကၠံအတၢ်ဃုထၢအတၢ်တဲန့ၣ်ဘၣ်လီၤ. အဃိန့ၣ် ဘၣ်တဘၣ်န့ၣ် တုၤလၢမုၢ်မဆါတနံၤန့ၣ် ပထံၣ်လၢပှၤဂဲၤဆၢပိာ်ထီၣ် ဘၣ်အူကၠံအကျဲ လၢတၢ်ပၢၢ်ဆၢအကျဲန့ၣ် တဖုဘၣ်တဖု, ဒီးအဘူးကတၢၢ်လၢ အဝဲန့ၣ်ဆ့တဲယ့သးခဲအံၤန့ၣ် တယံာ်ဒံးဘၣ်န့ၣ် တၢ်လၢဆ့တဲယ့သးလၢညါခီန့ၣ် အဝဲဃုစၢၤပယီၤ မၤစၢၤပယီၤ ဒုးစၢၤပယီၤတၢ် ပပာ်လၢအမၤကၤတၢ် ဒီးန့ၢ်ဝ့န့ၣ် နာ်န့ၢ်အီၤ, အဃိသတးဒီးဒုးက့ၤပဝဲဒၣ်ပှၤကညီပှၤပၢၢ်ဆၢတၢ်ခုန့ၣ် ဒူဒူလီၤ. ဘၣ်ဆၣ်မုၢ်မဆါတနံၤန့ၣ် ပီၢ်ယၢ်လီၤက့ၤသးတဲဒၣ် သးတၢ်ကမၣ်လံ, သးဒုးဘၣ်က့ၤပှၤကညီလၢပျၢၤန့ၣ်ခဲအံၤန့ၣ် သးပီၢ်ယၢ်က့ၤလီၤသးသးန့ၣ် ပနၢ်ဟူတဲဝဲလံ. အဃိန့ၣ် ဘၣ်အူကၠံအတၢ်ဃုထၢကျဲအံၤန့ၣ် မ့ၢ်တၢ်ဃုထၢလၢအဘၣ်ကတၢၢ်လီၤ. အဃိန့ၣ် ပဝဲဒၣ်ကိးဂၤဒဲး ပပာ်ဒ့ၣ်ပာ်ကမၣ်တသ့လၢၤဘၣ်. ပသ့ၣ်ညါလၢပှၤတကလုာ်အံၤန့ၣ် ဘၣ်အူကၠံမၤတ့ၢ်ဝဲလၢစပွဲခိၣ်လံ ဃ့တ့ၢ်ဝဲလံ, ဒီးတန့ၢ်ဘၣ်. တၢ်လၢစပွဲခိၣ်န့ၣ် ဘၣ်အူကၠံဃ့လၢအူနူၣ်န့ၣ် အူနူၣ်တဲအီၤ, မ့ၢ်ဒိးကယံာ်လိာ်လးယ့လိာ်က့ၤ တဲယူၢ်ဘၣ်. ငါတို့ စားပွဲပေါ်မှာ အေးအေးဆေးဆေး ပေးလို့မရဘူး. အန့ၣ်ပျးလီၤဒီး အဃိန့ၣ် ပှၤခဲအံၤတနီၤနီၤန့ၣ် နၤဒ်အံၤလၢပဃ့လၢစပွဲခိၣ် ဃ့လၢစပွဲခိၣ်, တၢ်တဲဝဲဒ်န့ၣ်န့ၣ် ပသးပ့ၤနီၣ်တသ့နီတဘျီဘၣ်. အဃိဒီး မုၢ်မဆါတနံၤန့ၣ်န့ၣ် သ့ၣ်ညါလၢပှၤကလုာ်ဒူၣ်ဖိလၢ ကီၢ်ပယီၤပူၤခဲလၢာ်န့ၣ် ပိာ်ထီၣ်ဒီးဘၣ်အူကၠံ အတၢ်ဃုထၢအကျဲအဃိန့ၣ်န့ၣ် မ့ၢ်တၢ်ဃုထၢလၢအဘၣ်ကတၢၢ်လၢ ပှၤကညီအဂီၢ်တကးဘၣ် လၢကလုာ်ဒူၣ်ခဲလၢာ်အဂီၢ်လီၤန့ၣ် ပတဲသ့လီၤ. ပပာ်ဒ့ၣ်ပာ်ကမၣ်အီၤတသ့လၢၤဘၣ်. အဃိန့ၣ် ပဘၣ်ဟံးန့ၢ် ဘၣ်အူကၠံ အတၢ်မၤလိာ်လွံၢ်ထံၣ်လၢ တၢ်ပာ်လီၤစုကဝဲၤန့ၣ် တဘၣ်ကီၣ်ကးနီတဘျီတဂ့ၤ. တၢ်စုကဝဲၤန့ၣ် ကဘၣ်အိၣ်လၢပှၤကညီအစုပူၤန့ၣ် အဝဲန့ၣ် ပတဘၣ်သးပ့ၤနီၣ်နီတဘျီတဂ့ၤ. ပှၤကညီအဘူၣ်အတီၢ်န့ၣ် ပှၤကညီကဘၣ်ဃုထၢဒီး ပှၤကညီကဘၣ်ဘှီထီၣ်ဒၣ်ဝဲလီၤ. ပှၤကညီအထံအကီၢ်န့ၣ် ကဘၣ်တၢ်သ့ၣ်ညါလၢဟီၣ်ခိၣ်ဒီဘ့ၣ်လီၤ. တၢ်လွံၢ်ထံၣ်န့ၣ်န့ၣ် ပတဘၣ်မၤဟးဂီၤနီတဘျီဘၣ်, ပဘၣ်တိၢ်န့ၢ်အီၤတုၤပသံလီၤ. အဝဲန့ၣ်မ့ၢ်တၢ်တခါလၢအရ့ဒိၣ်လီၤ. ဒီးလဲၤတုၤလၢမုၢ်မဆါတနံၤန့ၣ် တဲအံသးခဲလၢာ်န့ၣ် ပိာ်ထီၣ်ဝဲဒၣ်ဘၣ်အူကၠံအကျဲ လၢတၢ်ပၢၢ်ဆၢအကျဲန့ၣ်မ့ၢ်တၢ်တခါလၢ ပဝဲဒၣ်ထံဖိကီၢ်ဖိန့ၣ် ပထံၣ်လၢအဘၣ်လီၤ. ဒီးအါန့ၢ်န့ၣ်န့ၣ် ပှၤတနီၤနီၤတဲဝဲဒၣ်လၢတၢ်ပၢၢ်ဆၢန့ၣ် မ့ၢ်ကန့ၢ်ဆံးလဲၣ်န့ၣ်, ခိၣ်နၢ်တနီၤနီၤတဲ သးကမၤခဲကၢၢ်တနံၤန့ၣ် ခဲလီၢ်ခံန့ၣ်တနံၤန့ၣ်, တၢ်ဝဲန့ၣ်န့ၣ် တလီၤတံၢ်လီၤဆဲးဘၣ် တဘၣ်တဲပၠးထံဖိကီၢ်ဖိဒ်န့ၣ်တဂ့ၤ. နဘၣ်တဲပၠးလၢတၢ်ပၢၢ်ဆၢကန့ၢ်န့ၣ် တဘၣ်ပတဲသုတသ့ဘၣ်. ဘၣ်ဆၣ်ဒီးတၢ်ပၢၢ်ဆၢကန့ၢ်အဂီၢ်န့ၣ် တၢ်ပၢၢ်ဆၢန့ၣ် ကဘၣ်ဆူၣ်ထီၣ် ကဘၣ်အါထီၣ် ကဘၣ်မၤထီၣ်. ပတၢ်ပၢၢ်ဆၢန့ၣ် မ့ၢ်ဆူၣ်ထီၣ် မ့ၢ်အါထီၣ် မ့ၢ်မၤထီၣ် မ့ၢ်ဃူဖိးထီၣ်န့ၣ် မုၢ်တနံၤန့ၣ် ကဟဲဝဲဒၣ်လၢပဂီၢ်လီၤ. မ့ၢ်အဆံးဆံးဆံးမီၢ်န့ၣ် တဲတသ့ဘၣ်. မူၣ်တံၢ်ထီၣ်သးလၢပတၢ်ဃူတၢ်ဖိး, ပတၢ်အဲၣ်တၢ်ကွံ, ပတၢ်ဂံၢ်တၢ်ဘါ ကဒိၣ်ထီၣ်အါထီၣ် ဆူညါအဂီၢ်ကွ့ၢ်ကွ့ၢ်လီၤ. တၢ်ပၢၢ်ဆၢမ့ၢ်ဆူၣ်မ့ၢ်မးမ့ၢ်ကိးထီဘိန့ၣ် မုၢ်တနံၤန့ၣ် ကန့ၢ်လီၤန့ၣ် ပဒဲဟီၣ်ခိၣ်တလွဲဘၣ်. မုၢ်မဆါတနံၤန့ၣ် ပထံၣ်လၢတၢ်ပၢၢ်ဆၢန့ၣ် အဝဲန့ၣ် ပှၤကညီအတၢ်ပၢၢ်ဆၢန့ၣ်ဒီး လီၤမုၢ်ပြံပြါဂ့ၤ, အ့ၣ်လိာ်တိနါလိာ်က့ၤအဃိသတးဒီး တၢ်ပၢၢ်ဆၢန့ၣ် ဂုၤက့ၤအလီၢ်ခံဖးဒိၣ်လံ. အလီၢ်အိၣ်လၢပကဘၣ်ဖုသံနီၣ်ဂဲၤဆၢထၢၣ် ဒီးထုးဖှိၣ်လိာ်က့ၤပသးတလိၣ်ဃီ, မၤသကိးဃူဃူ, တၢ်ဃူတၢ်ဖိးန့ၣ် မ့ၢ်တၢ်မၤနၢၤအခီၣ်ထံးလီၤ. တၢ်လီၤမုၢ်လီၤဖးန့ၣ် မ့ၢ်တၢ်လီၤပှီၢ်အခီၣ်ထံးလီၤ. အဃိန့ၣ်မ့ၢ် နကအဲၣ်ဒိးလၢတၢ်မၤနၢၤကန့ၢ်ဧါ, နကအဲၣ်ဒိးလၢတၢ်လီၤပှီၢ် တၢ်ပၢၢ်ဆၢကဟါမၢ်, နမ့ၢ်အဲၣ်ဒိးလၢတၢ်ပၢၢ်ဆၢအံၤကနၢၤန့ၣ် တၢ်ဃူတၢ်ဖိးန့ၣ် ပာ်ဒိၣ်အီၤထီဘိလၢ ပတၢ်ဖံးတၢ်မၤပတၢ်ပၢၢ်ဆၢအပူၤ, နမ့ၢ်အဲၣ်ဒိးလၢနတၢ်ပၢၢ်ဆၢဟါမၢ်ဒီး အန့ၣ်ခါဒုဒီး နမၤသ့လၢမုၢ်မဆါတနံၤန့ၣ် တၢ်ပသးပှၢ်တဲဒၣ်ထွံၣ်လီၤဖးန့ၣ် ဘၣ်ခ့အသးလီၤ, ပှၤကညီလီၤဖးန့ၣ် ဘၣ်ဒါအသးလီၤ. မုၢ်မဆါတနံၤန့ၣ် ပှၤကညီန့ၣ်အတၢ်မၤန့ၣ် ဘၣ်ဒါအသးလီၤ. အဃိန့ၣ်န့ၣ် နကတုၤလၢတၢ်ဟးဂီၤ, နကတုၤလၢတၢ်ဟးဂီၤန့ၣ် မ့ၢ်တၢ်တခါအံၤ. အဃိန့ၣ် ပဘၣ်တိၢ်နီၣ်ပှၤသးပှၢ်တၢ်ကတိၤ, ဒီးပဘၣ်မၤထွဲအီၤ. ပုၢ်မ့ၢ်လီၤဃံၤန့ၣ် ဝဲၢ်ဘၣ်ဝံၤထီၣ်, ဝဲၢ်မ့ၢ်လီၤဃံၤန့ၣ် ပုၢ်ကဘၣ်ဝံၤထီၣ်, ပကဘၣ်သ့ၣ်နီၣ်တၢ်အံၤထီဘိလီၤ. တဘၣ်မ့ၢ်ပုၢ်မ့ၢ်လီၤဃံၤဒီးဝဲၢ်ဆီၣ်တံၢ်, ဝဲၢ်မ့ၢ်လီၤဃံၤဒီးပုၢ်ဆီၣ်တံၢ်ဘၣ်. နမ့ၢ်တိၢ်နီၣ်ပှၤသးပှၢ်တၢ်ကတိၤဒီး နမ့ၢ်ဟံးန့ၢ်ဖီၣ်န့ၢ်အီၤန့ၣ်, တနံၤနံၤန့ၣ် ကီၢ်သူလ့ၤန့ၣ် ကစံၣ်ဖဲလဲၣ် စံၣ်ဝဲတသ့ဘၣ်. နကဟံးန့ၢ်အီၤတပှၢ်တၢၢ်လီၤ. နမ့ၢ်တအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ်, နကလီၤမုၢ်လီၤဖးဒီးနကဟးမးလီၤ. အဝဲန့ၣ်မ့ၢ်တၢ်တခါလၢပှၤသးပှၢ်တဲဝဲလီၤ. အဃိန့ၣ် ပဘၣ်တိၢ်နီၣ်အီၤဒီးပဘၣ်အိၣ်ဒီးတၢ်ဃူတၢ်ဖိးလီၤန့ၣ် မ့ၢ်ပတၢ်န့ၢ်သါလီၤ. တၢ်မၤနၢၤန့ၣ်ကန့ၢ်ဆံးအံၤန့ၣ် တမ့ၢ်တၢ်သံကွၢ်ပနီၣ်ဘၣ်. တၢ်သံကွၢ် ပဘၣ်အရ့ဒိၣ်လၢ ပတၢ်ပၢၢ်ဆၢန့ၣ် ဒိၣ်ထီၣ်ဆံးဒိၣ်လဲၣ်, အါထီၣ်ဆံးဒိၣ်လဲၣ်, ပတၢ်စုကဝဲၤဒိၣ်ထီၣ်ဆံးဒိၣ်လဲၣ်, ပကဘၣ်ပြၢဒီးပှၤလၢအမၤနၢၤမၤဃၣ်ပှၤအံၤထီဘိလၢပပြၢအီၤကန့ၢ်အဂီၢ်န့ၣ်, ပကဘၣ်ထီဘိန့ၣ် ပကဘၣ် စံးပျဲၢ်ယ့သး အဓိကပဲ အနဲၣ်ဆိုတာ ဘယ်တော့ ဘယ်တော့ နဲၣ်မလဲဆိုတာ မပြောတတ်ဘူး။ အဓိကတော့ စံးပျဲၢ်ယ့သးပဲ စံးပျဲၢ်နိုင်လို့ရှိရင် တစ်နေ့ကျရင် အောင်ပွဲရမှာပဲလို့ မှတ်ချရတယ်။ သေချာတယ်။ မစံးပျဲၢ်နိုင်လို့ရှိရင် အားငယ်လို့ရှိရင် တစ်ယောက်နဲ့တစ်ယောက် ရန်ဖြစ်လို့ရှိရင်တော့ အဲ့ဒါတော့ အဆိုးဘက်ကပဲ သွားမှာပဲ။ အောင်မြင်ဘက်ကတော့ မမျှော်လင့်ပါနဲ့။ အဃိန့ၣ် သ့ၣ်နီၣ်ထီၣ် ပသုးခိၣ်နၢၤဒါတဲဝဲထီဘိန့ၣ် United we stand, divided we fall. ခဲအံၤန့ၣ် ပှၤကညီတၢ်ပၢၢ်ဆၢန့ၣ် အိၣ်လံလၢ fall လံ. န fall နက fall ဆံးလဲၣ်. န fall နလီၤဃံၤယံာ်ယံာ်ဘျီဒီး နဆိးက့ နဆိးက့ယံာ် နမ့ၢ်တဂၢၢ်ထၢၣ်မတၤန့ၣ်လီၤ နကသံလီၤ. ဂၢၢ်ထၢၣ်က့ၤ together ခဲလၢာ်တပူၤဃီ united together ပမ့ၢ်ဂၢၢ်ထၢၣ်တပူၤဃီမးဒီး ပကမၤနၢၤတၢ်လီၤ. နအိၣ်တပိာ်တခိၣ် ပဒဲဒု နမၤလၢနလီၢ် ယၤယမၤလၢယလီၢ်န့ၣ် နမ့ၢ်န့ၢ်နာ်က့ၤတၢ်သဘျ့န့ၣ် နက့ၤလီၤလီၤနသး တခီနၤန့ၣ်န့ၣ် နကပၢထံပၢကီၢ်ဒ်လဲၣ်. အဃိဒီး မ့ၢ်တၢ်ဆိကမိၣ်တခါ လၢပဝဲဒၣ်ပှၤကညီအဂီၢ်လၢမုၢ်မဆါတနံၤန့ၣ် ပကဘၣ်ဆိကမိၣ်လံ. ပတဲလၢပတတဲဆါပှၤနီတဂၤန့ၣ်တမ့ၢ်ဘၣ်. ပထံၣ်လၢပခိၣ်ပနၢ်ခဲအံၤ စးထီၣ်ခိၣ်နၢ်လၢအပၢတၢ် ခဲအံၤခိၣ်နၢ်ခဲအံၤတရၢန့ၣ် ပှၤသးပှၢ်တဲထံလၢအပှဲၤပီၤန့ၣ်တသီၣ်ဘၣ်. ထံလၢအတပှဲၤပီၤန့ၣ်သီၣ်လီၤ. ထံကျိလၢအကွံယီၤန့ၣ် ယွၤတသီၣ်ဘၣ် တကထူၣ်ထီဘၣ်. ထံကျိလၢအကွံတယီၤန့ၣ် ယွၤန့ၣ်ကထူၣ်ထီလီၤ. အဃိန့ၣ်မ့ၢ် ခိၣ်နၢ်ခဲအံၤတရၢမ့ၢ် အပှဲၤဟီပီၤဧါ တပှဲၤပီၤဧါ, တၢ်အ့ၣ်လိာ်ဆိးက့ တၢ်သဲမူသဲမီၢ် တၢ်တဲအၢတဲသီလိာ်သး တၢ်ဆိၣ်တၢ်ထုအါဒိၣ်မး. အဃိန့ၣ် ပကွၢ်န့ၣ် လီၤမဲာ်ဆှးဘၣ်ပှၤ, ပဟးလၢပှၤထံကီၢ်ပှၤကီၢ်ဒီးပှၤစံးအ့ပှၤ, အ့ဒီးဖုဒီး နထံနကီၢ်ဂ့ၤ နမၤအံၤလီၤဟီလီၤ. အိၣ်ဂ့ၤထဲပှၤဆိၣ်လီၤထုလီၤပှၤသး ပှၤဒုၣ်ဒွဲၣ်ဘျဲလီၤသး ပှၤနံၣ်ဘၣ်ဖးလဲလီၤသး, ပမဲာ်ဆှးက့ၤ. အဃိန့ၣ် တၢ်ဃူတၢ်ဖိး, တၢ်အ့ၣ်လိာ်ဆိးက့အီၤဒီးသုမၤဘူၣ်ဒီး တၢ်ဃူတၢ်ဖိးအီၤဒီး မၤအံၤတသ့ဒံးလီၤ. တၢ်ဒုးတၢ်ယၤလိာ်သးဒီး မ့ၢ်ဒုးဒီးဒုးလၢပယီၤသး, ဒုးလိာ်သးအ့ၣ်လိာ်သးမ့ၢ်တဂ့ၤဘၣ်အဝဲန့ၣ်န့ၣ်. အဃိန့ၣ် ပဝဲဒၣ်ထံဖိကီၢ်ဖိန့ၣ် ပသးလီက့ၤလၢ ခိၣ်နၢ်န့ၣ် ကဘၣ်အိၣ်ဂ့ၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ ပလီၤဂာ်ဒ်သိး တၢ်ပၢၢ်ဆၢန့ၣ် လီၤဂာ်ဒ်သိး ပှၤဖုဘီလူတဖုလီၤ. တၢ်လၢဘီလူန့ၣ် နံၣ်ပၠးစံယၤန့ၣ် အလိၣ်ဒိၣ်ကတၢၢ်လီၤ. ခံခါတခါန့ၣ် ဂျ့ကဲးတ့ၢ် အဝဲန့ၣ် အသ့ကီၢ်စီၤန့ၣ် လိၣ်ဒိၣ်ကတၢၢ်လီၤ. နကထူဘီဒီး နကနၢၤပှၤဂၤဒီး အဝဲန့ၣ် ဆ့ဒါဒီး ကဘၣ်မၤသကိးတၢ်က့ၤ, အလဲၤဒါဒီး ကမၤသကိးတၢ်က့ၤ, နီၣ်ဒါကဘၣ်မၤသကိးတၢ်က့ၤ, ဘဲၣ်ဝ့ညၣ်ဝ့နာ်က့ ကဘၣ်မၤလၢ တဂၤတဂၤကဘၣ်အပေးအယူန့ၣ် ကဘၣ်နံၤညါလိာ်သးမး. နမၤဘီလူနဟံးန့ၢ်ဘီလူနထူတဂၤလၢနကျိာ်, ယၤယမၤ ယဟံးန့ၢ်ဘီလူယထူတဂၤလၢယကျိာ်ဒီး နအ့ၣ်လိာ်ဝံၤနသး ကဒဲကဒဲဒီး နသးထူန့ၢ်ဘီလူလၢပှၤဂၤအဂီၢ်ဒံးလီၤလီၤ. နထူတသ့နီတဘျီဘၣ်. ထဲလီၤနညၣ်လိာ်ဘီလူတကိး နညၣ်လိာ် နကစၢ်တဂၤန့ၣ်တဖျၢၣ်လီၤဒီး နဘီလူၤအီၤ နကဆှၢအီၤဆူ ကိၢ်ပူၤန့ၣ် နဆှၢတတုၤနီတဘျီဘၣ်. အဃိန့ၣ်ဒီး ပကဘၣ်ဆိကမိၣ် မုၢ်မဆါတနံၤန့ၣ် ဘှီဘၣ်က့ၤ မ့ၢ်အလိၣ်လၢ အဝဲန့ၣ် ဂ့ခဲတ့ၢ်ဟီဧါ, မ့ၢ်အလိၣ်လၢ အဝဲန့ၣ်နံပၠးစ့ယၤဟီဧါ, လိၣ်လံလၢပကဘၣ်ဆီတလဲအီၤလံဧါ, အဝဲန့ၣ်န့ၣ် ပကဘၣ်ဆိကမိၣ်အီၤထံဖိကီၢ်ဖိန့ၣ်, တၢ်လၢ တဘိၣ်မူတဲဒၣ် ဃဲၤနီၣ်ဘှဲၣ်ဘီထးလူမ့ၢ်ဂဲၤထၢၣ်မးန့ၣ် တၢ်ကမုာ်တၢ်ကခုၣ်ထီၣ်လီၤ. ဃဲၤနီၣ်ဘှဲၣ်ကံတၢ်န့ၣ်မ့ၢ်မတၤလဲၣ်, ပှၤလၢအဖဲးအီၣ်ဖုမၤအီၣ်ဝဲမၤတၢ်လၢဃဲၤကနၣ်ကွၢ်ကနၣ်န့ၣ် ပှၤအလိၣ်သမါ, ဘီထးလူန့ၣ် ပှၤလၢအမၤအီၣ်တၢ်လၢ စၢၢ်ဘိကၠးခိၣ်အဖီခိၣ်န့ၣ် ဘီလဖဲအဖီခိၣ် ပှၤကယုၢ်ဘီထးလူ, မ့မ့ၢ်ပယီၤန့ၣ် အလိၣ်သမါလဲၣ်သမါ, လၢခးစါသမါ, ဒ်သိးပှၤမၤတၢ်လၢ အဝဲန့ၣ်ဆ့ယိၤ အဝဲန့ၣ် ကျန်းမာရေးအဖွဲ့, ပှၤမၤတၢ်လၢ တီၢ်သူၣ်လဲၣ်သမါအဖွဲ့, ပှၤကၠိဖိအဖွဲ့, ပညာရေးအဖွဲ့, ပယီၤထံဖိကီၢ်ဖိခဲအံၤန့ၣ် ဂဲၤထၢၣ်လၢာ်လံ, တီၢ်သူၣ်လဲၣ်သမါဂဲၤထၢၣ်လၢာ်လံ, ဃဲၤနီၣ်ဘှဲၣ်ဂဲၤထၢၣ်လံ, ဘီထးလူဂဲၤထၢၣ်လၢာ်လံ, အဃိန့ၣ်ဒီး တယံာ်ဘၣ်န့ၣ် အဝဲသ့ၣ်အကီၢ်န့ၣ် လၢအသးလီဝဲန့ၣ်ကန့ၢ်လီၤ. နၤဒီးပှၤပသးလီ အဝဲသ့ၣ်န့ၣ်သးလီလီၤလၢ ပှၤခိၣ်ပှၤနၢ်တဂၤအံၤ မ့ၢ်အီၣ်လဲၣ်မ့ၢ်ပျိမး, အာဏာရှင်မ့ၢ်ပျိမး, အဝဲအထံအကီၢ်အိၣ်ဘၣ်စၢၤလံ. နၤဒီးပှၤဟီန့ၣ် ပှၤတကျးအံၤန့ၣ် မ့ၢ်ပျိသနာ်က့န့ၣ် ပှၤလၢအကထီၣ်က့ၤလၢ ပှၤတကျးအံၤအလီၢ်န့ၣ်မ့ၢ် ကဟ့ၣ်ဃီပှၤတၢ်သဘျ့ဧါ ကတ့ၢ်ဒံးဘၣ်, အိၣ်ဒံးတထံၣ်ဒံး. အဃိန့ၣ် ပကဘၣ်အိၣ်ဃူအိၣ်ဖိး ပကဘၣ်အိၣ်ဒီးတၢ်ဂံၢ်တၢ်ဘါ စံးပျဲၢ်က့ၤတၢ် အဓိက အခီပညီန့ၣ် ပစံးပျဲၢ်ဒ်သိး Brazil ဒီး Argentina န့ၣ် နၢၤတဘျီဘျီဆူတဘျီဘျီနာ်က့န့ၣ် တခိးဆူသးဘၣ်, ကတဲာ်ကတီၤသးထီဘိလၢ ပပြၢကဘၣ်န့ၢ်အဂီၢ်လီၤ. ပယီၤကဘီယူၤအိၣ်လံဝဲန့ၣ် ပကျိခးကဘီယူၤပှၤအိၣ် ပယီၤထဲးကါအိၣ်လံ, ပဝဲန့ၣ် ပစံးပျဲၢ်ကန့ၢ်အဂီၢ်န့ၣ် ပခး ပကျိခးထဲးကါကဘၣ်အိၣ်, ကဘၣ်အိၣ်ဒ်န့ၣ်. အဃိန့ၣ်ဒီး တၢ်လၢပကဘၣ်ပြၢတၢ်တခါန့ၣ်န့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး, နပြၢပှၤကညီလၢနကန့ၢ်က့ၤတၢ်လၢနဒိးန့ၢ်အီၤဒီး နတၢ်ဃူတၢ်ဖိးမ့ၢ်တအိၣ်န့ၣ် နသးပြၢအီၤဒ်လီၤ. အဃိန့ၣ်ဒီးမ့ၢ်တၢ်တခါလၢအလီၤဆိကမိၣ်လၢပဂီၢ်လီၤမး. အဃိန့ၣ်တၢ်ပၢၢ်ဆၢန့ၣ် ကန့ၢ်ဆံးယံာ်လၢပတဲတသ့ဘၣ်. ဘၣ်ဆၣ်နာ်က့န့ၣ် တၢ်ဃူတၢ်ဖိးမ့ၢ်အိၣ်န့ၣ် တၢ်ပၢၢ်ဆၢန့ၣ် လီၤပှီၢ်တသ့ဘၣ်. ပတၢ်ကူၣ်ဘၣ်ကူၣ်သ့မ့ၢ်တအိၣ်နာ်က့န့ၣ် မ့ၢ်တအိၣ်လၢလၢပှဲၤပှဲၤနာ်က့န့ၣ် တၢ်ဃူတၢ်ဖိးမ့ၢ်အိၣ်န့ၣ် တၢ်ပၢၢ်ဆၢလီၤပှီၢ်တသ့ဘၣ်. ပတၢ်စုတဂၢၢ်ဝဲၤမ့ၢ်တလၢတပှဲၤနာ်က့န့ၣ် ပတၢ်ဃူတၢ်ဖိးမ့ၢ်တအိၣ်န့ၣ် ပတၢ်ဃူတၢ်ဖိးမ့ၢ်အိၣ်န့ၣ် တၢ်ပၢၢ်ဆၢလီၤပှီၢ်တသ့ဘၣ်. ပကျိၣ်ကစ့မ့ၢ်တလၢတပှဲၤသနာ်က့န့ၣ် ပတၢ်ဃူတၢ်ဖိးမ့ၢ်အိၣ်န့ၣ် ပတၢ်ပၢၢ်ဆၢလီၤပှီၢ်တသ့ဘၣ်. တၢ်ခဲလၢာ်န့ၣ် တၢ်ဃူတၢ်ဖိးလီၤ. မ့မ့ၢ်လၢပတၢ်ဃူတၢ်ဖိးမ့ၢ်တအိၣ်, ပကျိၣ်မ့ၢ်စ့မ့ၢ်အိၣ် သနာ်က့ တၢ်မနီၤမ့ၢ်အိၣ်သနာ်က့လၢပှဲၤ, ပတၢ်ဃူတၢ်ဖိးမ့ၢ်တအိၣ်န့ၣ် တၢ်ပၢၢ်ဆၢကလီၤပှီၢ်သဒၣ်ပှၤလီၤ. အဃိန့ၣ် အိၣ်ဃူအိၣ်ဖိးက့ၤတက့ၢ်န့ၣ် မ့ၢ်ပဝဲဒၣ် အဝဲန့ၣ်ထံဖိကီၢ်ဖိသ့ၣ်တဖၣ် ပတၢ်မုၢ်လၢ်လၢခိၣ်နၢ်သ့ၣ်တဖၣ် ကဘၣ်ထီၣ်လီၤက့ၤအခိၣ်, အဝဲန့ၣ်မ့ၢ်ပဝဲဒၣ်ထံဖိကီၢ်ဖိသ့ၣ်တဖၣ် ပတၢ်မုၢ်လၢ်လီၤမး. ခဲအံၤန့ၣ်ဒီး ပဝဲဒၣ်ကြၢးလၢ ဃဲၤနီၣ်ဘှဲၣ်ဘီထးလူန့ၣ် ပယီၤသ့ၣ်တဖၣ် ဃဲၤနီၣ်ဘှဲၣ်ဘီထးလူ တတဲဘၣ်ပျးသုလံ ဂဲၤထၢၣ်လံ. ပဝဲဒၣ်စ့ၢ်ကီး ပမၤအီၣ်ဝဲမ့ၢ်ဂ့ၤ, ပကဲသရၣ်မ့ၢ်ဂ့ၤ, ပကဲကၠိဖိမ့ၢ်ဂ့ၤ, ပမၤအီၣ်လါလ့မ့ၢ်ဂ့ၤ, ပမၤအီၣ်စံးပှၤမ့ၢ် စံးပှၤယ့မ့ၢ်ဂ့ၤန့ၣ် ဃဲၤနီၣ်ဘှဲၣ်ဒီးဘီထးလူ အသမါလဲၣ်သမါ လါခးစါသမါ အဝဲသ့ၣ်န့ၣ် ပဘၣ်ပာ်ဖှိၣ်ဒီး ပဘၣ်ဟူးသကိး ပဘၣ်တဲသကိး အဃိန့ၣ် ယဲန့ၣ် ယသးတဲတၢ်န့ၣ် ယံာ်လံယယုၢ်ယသး ယဆိကမိၣ် ပမ့ၢ်တဲဒီးတၢ်လီၤမုၢ်လီၤဖးကအါထီၣ်အါထီၣ် ယတတဲဘၣ်. ဘၣ်ဆၣ်ဒီးပှၤမၢယၤန့ၣ် ကအိၣ်အဂၤ 30 လံ, လၢပှၤလၢကီၢ်ချၢနာ်အံၤဒ်သိး ထီၣ်န့ၢ်မူမၢယၤအိၣ်တဘျုးဘျီလံ. ဘၣ်ဆၣ်နာ်က့ခဲအံၤ တဂီၤညါအံၤန့ၣ် ယသးဆူၣ်လၢယကတဲတၢ်ဒီး ယတဲလီၤလီၤ. အဃိန့ၣ် တၢ်ဃူတၢ်ဖိးမ့ၢ်တအိၣ်န့ၣ် တၢ်ဂၤမ့ၢ်လၢပှဲၤနာ်က့န့ၣ် နမၤတၢ်သ့တၢ်နီတမံၤဘၣ်. တၢ်ဒံးဂၤလၢတၢ်ဃူတၢ်ဖိးလီၤ. မုၢ်မဆါတနံၤန့ၣ် ပလိၣ်ဘၣ်ယွၤအဖိတဂၤ, ပှၤလၢအမၤဃူမၤဖိးတၢ်န့ၣ် တၢ်ကိးအီၤလၢယွၤအဖိခွါလီၤ. အဃိန့ၣ် ပှၤမၤလီၤဖးတၢ် ပှၤဂဲၤထၢၣ် ထီဒုၣ်ထီဒါတၢ်ဟီဘူး, ပှၤလၢအဂဲၤဆၢထၢၣ်ဒီးကိးပသူအီၤလၢ ပကမၤဃူမၤဖိးတၢ်လီၤန့ၣ် ယတထံၣ်နီတဂၤဘၣ်. မုၢ်ဂီၤထၢၣ်တဲဆါလီၤလၢနဂၤလၢနဂၤ, အဃိန့ၣ်ဒီး ပဝဲဒၣ်ထံဖိကီၢ်ဖိန့ၣ် ပလိၣ်ဘၣ်တၢ်ဃူခိၣ်နၢ်လၢအပၢဆှၢတၢ်န့ၣ် ပဃုက့ၤတၢ်ဃူတၢ်ဖိးလီၤန့ၣ် မ့ၢ်ပတၢ်လိၣ်ဘၣ်ဒိၣ်ကတၢၢ်လီၤ. အဃိန့ၣ် အိၣ်ဃူအိၣ်ဖိးဘၣ်တက့ၢ်. တၢ်လၢပယီၤန့ၣ် ယဲယမိၢ်န့ၣ်တဲဒၣ် တၢ်လၢ ပှၤသးပှၢ်လၢပျၢၤန့ၣ် တၢ်မၤနၢၤမၤဃၣ်အီၤဖးယံာ် ပမိၢ်စိပၢ်စိန့ၣ် မၢလိာ်ပှၤတဲ ပယီၤန့ၣ်မၤဘူးအီၤတဂ့ၤ တဲဒၣ် အလီၤဂာ်ဒ်သိးတၢ်ဆူၣ် လီၤတဲာ်လၢနခိၣ်ဒီးနတူၢ်ဖျိ, ပဝဲပလီၤဂာ်လၢသ့ၣ်လၣ် ပလီၤတဲာ်လၢအခိၣ်ဒီးပတူၢ်ဖျိ, ပယီၤန့ၣ်မၤဘူးအီၤတဂ့ၤ, နယီၤဘၣ်အံၤဒီးငၣ်လံနၤ, ယီၤဘၣ်နအံၤဒီးငၣ်လံနၤ, တၢ်ခီတၢ်ကတိၤအဝဲန့ၣ်မ့ၢ် အမၤနးမၤဖှီၣ် ပမိၢ်ပၢ်လၢပျၢၤလၢမၢလိာ်ပှၤလၢပစုနမၤဘူးအီၤတဂ့ၤ. အဃိဒီး ပယီၤန့ၣ်မၤဘူးအီၤတဂ့ၤ, ဂၤလၢချၢၣ် ဟဲဘူးနၤဒီးဘံနၤဒီးနသံ, နလဲၤဘူးအီၤဒီးဘံနၤဒီးနသံ, အဃိန့ၣ်နာ်အီၤတဂ့ၤ. မၢလိာ်ဒံးပှၤတဲ တၢ်လၢပယီၤန့ၣ် အထးခိၣ်ကဲပနွဲၣ်ထုးထုးဝဲတပၤယုၤတပၤယုၤ, အထးခိၣ်ဆၢဒံးတကွံ အသးဆံၣ်ဒံးသးခိၣ်ကွံ, တၢ်တိၤတၢ်မၢလိာ်သ့ၣ်တဖၣ်န့ၣ် ခီဖျိလၢပှၤတဖၣ်အံၤမၤနၢၤမၤဃၣ်ပမိၢ်ပၢ်လၢပျၢၤန့ၣ် ပမိၢ်ပၢ်မၢလိာ်ပှၤလၢပမၤဘူးအီၤတဂ့ၤ. မုၢ်မဆါနံၤန့ၣ်ဒၣ် နတမၤဘူးအီၤဒီးလူနၤတံၤတံၤဒီး အိၣ်နစံၣ်လၢပှၤကီၢ်ချၢ နစံၣ်တသ့လၢၤ. အဃိန့ၣ် ပကဘၣ်ဘျီဘၣ်ဂ့ၤတၢ်ကတိၤန့ၣ် တၢ်လၢပယီၤန့ၣ် မ့ၢ်လီၤဂာ်ဒီးတၢ်ဆူၣ်န့ၣ် အဝဲနာ်က့ပဘၣ်မ့ၢ်တၢ်ဆူၣ်က့ၤ, တၢ်လၢပယီၤန့ၣ် မ့ၢ်လီၤဂာ်ဒီးချၢၣ်န့ၣ် အဝဲနာ်က့ပဘၣ်လီၤဂာ်ဒီးချၢၣ်က့ၤ, တၢ်လၢပယီၤန့ၣ် ယီၢ်ဘၣ်ပအံၤမ့ၢ်ငၣ်လံပှၤ, ယီၢ်ဘၣ်အအံၤမ့ၢ်ငၣ်လံပှၤန့ၣ် အဝဲနာ်က့န့ၣ် မ့ၢ်ဟဲယီၢ်ဘၣ်အံၤပဘၣ်မ့ၢ်ငၣ်လံအီၤ, ပမ့ၢ်ယီၢ်ဘၣ်အံၤပဘၣ်ငၣ်လံအီၤလီၤ. အဃိ ပဘၣ်ဟံးန့ၢ်တၢ်ကတိၤခါအံၤန့ၣ် ပဘၣ်ထီဒါက့ၤအီၤ, ပတဘၣ်လူၤပိာ်ထွဲ တၢ်မၤလိာ်ဝဲန့ၣ်မ့ၢ်တၢ်ပျံၤတၢ်ဖုးအတၢ်မၤလိာ်လၢပကဘၣ်စံၣ်ဒီးထီဘိဒီးပဘၣ်ဟးဆှဲးအီၤထီဘိလီၤ. ပဟးဆှဲးအီၤတသ့လၢၤဘၣ်မုၢ်မဆါနံၤန့ၣ် ပှၤကညီကလုာ်ခဲလၢာ်သ့ၣ် ထံဖိကီၢ်ဖိမ့ၢ်သုးမုၢ်သုးဘိမ့ၢ် ဟးဆှဲးတသ့လၢၤဘၣ်. ပှၤငၣ်လံပှၤဒီးပဘၣ်ငၣ်လံအီၤလီၤ. ပှၤလီၤတဲာ်လၢ ပတူၢ်ဖျိဒီးပလီၤတဲာ်လၢအခိၣ်ပဘၣ်တူၢ်ဖျိလီၤ. ပှၤဘံပှၤဒီးပသံဒီး ပဘၣ်ဘံပှၤ ပှၤဘၣ်သံစ့ၢ်ကီးလီၤ. အဃိန့ၣ်တိၢ်နီၣ်, ဒီးပသ့ၣ်နီၣ်ဘၣ်ပသုးခိၣ်ကျၢၢ်ဘီကၠီၣ်, ပှၤသးပှၢ်လၢပျၢၤတဲဒၣ်, ပှၤမုၢ်ကတိၤဆၢထၢၣ်န့ၣ် နဘၣ်တိၤဆ့ၣ်နီၤ, ပှၤကနိးဆ့ၣ်နီၤ နဘၣ်တိၤမံလီၤ. ဒီးပှၤမ့ၢ်ဆူၣ်န့ၣ် နဘၣ်စၢ်, နမ့ၢ်ဒူန့ၣ် နဒုၣ်ဒါဒူ, နမ့ၢ်ဆူၣ်န့ၣ် နဒုၣ်ဒါဆူၣ်တဲဒၣ်န့ၣ်, နမ့ၢ်စၢ်န့ၣ် နဒုၣ်ဒါစၢ်, သုးခိၣ်ကျၢၢ်ဘီကၠီၣ်ဘိးကဒါက့ၤတဲဒၣ်, တၢ်လၢပမ့ၢ်ဒူမးပဒုၣ်ဒါသုး, ပမ့ၢ်သုးမးပဒုၣ်ဒါဒူ, အဃိန့ၣ် ပကဘၣ်ဒူလီၤ, ပတဘၣ်သုးဘၣ်. ပကဘၣ်ကဲသးဆူၣ်လီၤ, ဘၣ်လီၤတဲာ်အခိၣ်ဘၣ်ဖျိက့ၤ, ပကဘၣ်ကဲချၢၣ်လီၤ, ပကဘၣ်ဘံသံအီၤက့ၤ, ယီၤဘၣ်ပအံၤဒီးပဘၣ်ငၣ်လံအီၤက့ၤ, ပယီၤအံၤဒီး ပကဘၣ်ငၣ်လံအီၤက့ၤ, အဃိန့ၣ်ပဘၣ်တိၢ်နီၣ်, အဝဲန့ၣ်န့ၣ်မ့ၢ် ပှၤကညီအတၢ်တိၢ်နီၣ်လၢခံဒီး ပကဘၣ်မၤထွဲဘၣ် ဘၣ်တၢ်ဃူတၢ်ဖိးခါန့ၣ်မ့ၢ်တၢ်ရ့ဒိၣ်လီၤ. အဃိန့ၣ်ဒီး ခိၣ်နၢ်လၢအပၢဆှၢခဲအံၤတဖုန့ၣ်မ့ၢ် အမၤဒ်လဲၣ်. ယဲယထံၣ်လၢ NCA န့ၣ် ယဲဒ်ယတထီၣ်ခးဘၣ်, တမ့ၢ်ယတဲဆါဘၣ်, ပဝဲဒၣ်ထံဖိကီၢ်န့ၣ်ဖိန့ၣ် ပတထီၣ်ခးဘၣ်. တၢ်လၢ 2008 ဖွဲ့စည်းပုံအခြေခံဥပဒေဒၣ် အဝဲဒၣ် ဖီၣ်ဃာ်နၤ ဘံဃာ်လံနၤလံဒီး နမ့ၢ်လဲၤထွဲ NCA ဘျီဒီး နကတဲလီၤ ယၤန့ၣ် မ့ၢ်လၢယထီၣ်ခး 2008 ဖွဲ့စည်းပုံအခြေခံဥပဒေ အဃိန့ၣ် ယဟဲထိ NCA လဲၤမၤလီၤန့ၣ် အဆၢဖျါဒၣ်ဝဲဒ်န့ၣ်လီၤ. နမ့ၢ်တဲန့ၣ် အဃိန့ၣ် နကွၢ်လၢပှၤတဂၤန့ၣ် 2008 ဖွဲ့စည်းပုံအခြေခံဥပဒေဒၣ် ဟံးဃာ်ပၢဃာ်တၢ်ခဲလၢာ်လၢကီၢ်ပယီၤပူၤဒၣ် ကဘၣ်အိၣ်လီၤလၢပယီၤပဒိၣ်စုလီၤ. မ့ၢ်တၢ်အိၣ်လၢဟီၣ်ခိၣ်ဖီလာ်မ့ၢ်ဂ့ၤ, တၢ်အိၣ်လၢဟီၣ်ခိၣ်ဖီခိၣ်မ့ၢ်ဂ့ၤ, တၢ်အိၣ်လၢထံလာ်မ့ၢ်ဂ့ၤ, တၢ်အိၣ်လၢထံဖိမ့ၢ်ဂ့ၤ, တၢ်အိၣ်လၢကလံၤကျါမ့ၢ်ဂ့ၤ, လၢကီၢ်ပယီၤဒီဘ့ၣ် အံရိယၤကဝီၤဒၣ် ဘၣ်ထွဲဒၣ်လၢ ပယီၤပဒိၣ်ခဲလၢာ်လီၤ. နလဲၤနထိလဲၤမၤဃ့ နဃ့ထီၣ်ဒီး ဒၣ် 2008 ဖွဲ့စည်းပုံအခြေခံဥပဒေနဲ့ မကိုက်ညီဘူး. နဃ့ထီၣ်တဘျီဘျီဒီး ဒၣ် 2008 ဖွဲ့စည်းပုံအခြေခံဥပဒေနဲ့ မကိုက်ညီဘူး. ဒီးနမၤမၤလီၤဒၣ် မကိုက်ညီ မကိုက်ညီဘျီ နထံဖိကီၢ်ဖိသ့ၣ်တဖၣ် နခွဲးနယံာ်နလဲၤဃ့ထီၣ်ဘၣ်နီတမံၤ, ဒီးနလဲၤထိဘၣ်လံလဲၤမၤဒီး နဝးနုာ်လံလၢကရၢၢ်ပူၤလီၤဒၣ် နဟးထီၣ်တသ့လၢၤ, ပှၤကၢထံၣ်ဃာ်နကိာ်န့ၣ်. အဃိန့ၣ် ပှၤလၢအထွဲ NCA သ့ၣ်တဖၣ်န့ၣ် ယဲထံၣ်လၢ တလီၤဆီဒီး နီၢ်မုၢ်အ့ဒီး ခုၣ်နီၣ်လ့ထိပယီၤ, ခုၣ်နီၣ်လ့အၢၣ်လီၤအသးဒီး ကလီၤဖးဒိၣ်ဘၣ်. အဃိန့ၣ် ခုၣ်နီၣ်အကိာ် ကလီၤဖးဒိၣ်မ့ၢ်တအီဘၣ် ခုၣ်နီၣ်လ့အကိာ်သွံၣ်, ကလီဖးဒိၣ်ဆိဝဲတသ့ဘၣ်. ဒီးနဲဟီဒီး နလဲၤထိးဘၣ်လံလဲၤမၤဒီး နမၤနဂုာ်နက့တသ့လၢၤနီတပူၤဘၣ်, အကတၢၢ်လံ. ကျဲအိၣ်တဘိလီၤလၢ ဝဲပထံၣ်လၢ အဝဲန့ၣ် သုးခိၣ်ကျၢၢ် နၢၤဒါအိးထီၣ်ဝဲန့ၣ် ကျဲတဘိန့ၣ်န့ၣ် ကထူၣ်ဖျဲးထီၣ်ဝဲလၢ NCA အ gray zone အပူၤလီၤ. ကျဲအဂၤတအိၣ်ဘၣ်. နမ့ၢ်ပိာ်လီၤန့ၣ် NCA ကျဲန့ၣ်ဒီး နတၢ်ကလဲၤလီၤကတၢၢ်ကွံာ်လီၤလၢ နဘၣ်ဒိးလီၤကီၢ်ဒီးကအီနသွံၣ်ဒီးဝံၤဖဲန့ၣ်ဒီး ကတၢၢ်ဖဲန့ၣ်လီၤဧါ. အဃိန့ၣ်ဆိကမိၣ်သကိး လၢတၢ်တဲဒီး အဝဲန့ၣ် မ့ၢ်ဆူၣ် မ့ၢ်စှၤဒီးမ့ၢ်ဘၣ် ပထံၣ်ဒ်န့ၣ်ဒီး ပတဲဒ်န့ၣ် ဃဲၣ်နီၣ်ဘှဲၣ်ဘီထးလူမ့ၢ်ဂဲၤထၢၣ်မး ကီၢ်ကမုာ်လီၤ. ပယီၤဖိကီၢ်ဖိအဃဲၣ်နီၣ်ဘှဲၣ်ဘီထးလူဂဲၤထၢၣ်လံ. ပဝဲဒၣ် တၢ်ပၢၢ်ဆၢထံဖိကီၢ်ဖိဃဲၣ်နီၣ်ဘှဲၣ်ဘီထးလူနာ်က့ဒီး ပမ့ၢ်ခ့မံသပ့ၤတသ့ဘၣ်. ဖဲပအိၣ်အလီၢ်ပကဘၣ်မၤ, ဖဲပအိၣ်အလီၢ်ဒီးပကဘၣ်တဲန့ၣ်, ပမၤတခီတၢၢ်လီၤ ပတဲဒီး အခွဲးအယာ်မ့ၢ်တအိၣ်ဒီး တမ့ၢ်စ့ၢ်ကီးအဝဲန့ၣ် democracy အကျဲဘၣ်. ယဲယထံၣ်ဒ်န့ၣ်အဃိဒီး ယတဲဒ်န့ၣ် လၢမုၢ်တဂီၤညါအံၤ, အဃိန့ၣ်ဒီး တၢ်လၢ ယအဲၣ်ဒိးကတိၤအံၤလၢခံကတၢၢ်န့ၣ် ကွၢ်လီၤလၢ ကတိၤဒိအခိၣ် ပှၤကူၣ်ဘၣ်ကူၣ်သ့နီၤ စီၤၡလိၤမိၣ် အန့ၣ်ကူၣ်ဘၣ်ကူၣ်သ့အတၢ်ကတိၤဒိတဲဒၣ် ဖဲကတိၤဒိခိၣ် 22 အဆၢဖိ 10 န့ၣ်, ဟီထီၣ်ကွံာ်ပှၤလၢအမၤတၢ်တရီတပါန့ၣ်တက့ၢ်. ဒီးတၢ်ဂ့ၢ်လိာ်ဘှီလိာ်ကဟးထီၣ်, မ့ၢ်မးတၢ်အ့ၣ်လိာ်ဆိးက့လိာ်, ဒီးတၢ်ဒုၣ်ဒွဲၣ်န့ၣ် ကဆိတ့ၢ်လီၤ. မုၢ်မဆါတနံၤန့ၣ် ခီဖျိလၢပဝဲဒၣ်ပှၤကညီ ပှၤဟဲမၤတရီတပါပှၤကျါန့ၣ်ဒီး ပတဟီထီၣ်ကွံာ်ဘၣ်အဃိန့ၣ်ဒီး တၢ်အ့ၣ်လိာ်ဘှီလိာ်အိၣ်လၢပကျါ, တၢ်ဂ့ၢ်လိာ်ဘှီလိာ်အိၣ်လၢပကျါ, တၢ်အ့ၣ်လိာ်ဆိးက့လိာ်အိၣ်လၢပကျါ, တၢ်ဒုၣ်ဒွဲၣ်ပယွဲအိၣ်လၢပကဒဲကဒဲပကျါ, လၢတၢ်မနုၤအဃိလဲၣ်, ပှၤမၤတရီတပါပှၤကျါန့ၣ် ဝဲန့ၣ် ပကဘၣ်ဟီထီၣ်ကွံာ်ပှၤလၢအမၤတရီတပါပှၤကျါအံၤ, ပမ့ၢ်တဟီထီၣ်အီၤန့ၣ် ပကအ့ၣ်လိာ်ပသးလီၤ, အ့ၣ်လိာ်လီၤတံၢ်တံၢ်လီၤ. အဃိန့ၣ် အိၣ်တကိးတလိၣ်ဃီ ဟီထီၣ်တကိးဖုဃီ ဟီထီၣ်တကိးဒ်သိးသိး, ဟီထီၣ်တနီၤတူၢ်လိာ်တနီၤန့ၣ် အ့ၣ်လိာ်သးလီၤ တကတၢၢ်လီၤဘၣ်. ဒီးကတိၤဒိအခိၣ် 26 အဆၢဖိ 24, ပှၤလၢအဟ့တၢ်န့ၣ် လီတၢ်လၢအပျုၢ်, ဒီးပာ်ဖှိၣ်လီတၢ်လၢအသးကံၢ်ပူၤလီၤ. တုၤအကတိၤတၢ်မုာ်မုာ်ဒီးနာ်အီၤတဂ့ၤ. အဂ့ၢ်ဒ်အံၤ, တၢ်သးဘၣ်အၢနွံနံၣ် အိၣ်ဝဲလၢအသးကံၢ်ပူၤလီၤ. လီတၢ်န့ၣ်ကျၢၤဘၢအတၢ်သးဟ့, ဘၣ်ဆၣ်ဒီးအတၢ်အၢ ကအိၣ်ဖျါထီၣ်လၢတၢ်အိၣ်ဖှိၣ်ဖးဒိၣ်အမဲာ်ညါလီၤ. ပမိၢ်ပၢ်လၢပျၢၤပှၤလီအီၤတဆီဘၣ်တဆီ, စးလၢပ့ၤလိၣ်စၢ်ယိၤန့ၣ်လီလံ, ဖဲထၢၣ်သးမွ့န့ၣ် ပှၤလီလံအီၤလံ, ခဲအံၤန့ၣ်ဒီး DKBA န့ၣ် ဖုခီၣ်တီၢ်န့ၣ် ပှၤလီလံအီၤလံ, ဒီးပဝဲဒၣ်ခဲအံၤမ့ၢ် NCA န့ၣ် ပှၤလီလံပှၤလံ ပအ့ၣ်လိာ်ပသးတကိးတကိးန့ၣ် ပတဟီထီၣ်အဃိန့ၣ်, အဃိန့ၣ် ပှၤလၢအသးဟ့ပှၤလၢမုၢ်ဆါန့ၣ်မတၤလဲၣ်. အဃိန့ၣ် ပှၤလၢအသးဟ့ပှၤကျါန့ၣ် တဲဒၣ် ပာ်ဖှိၣ် ပှၤလၢအသးဟ့တၢ်န့ၣ် လီတၢ်လၢအပျုၢ်, တဲတၢ်လၢအပျ့ၤန့ၣ်ကတိၤတၢ်သ့ဒိၣ်မး, ပာ်ဖှိၣ်လီ, ဘၣ်ဆၣ်နာ်က့န့ၣ် အပျုၢ်န့ၣ်ကတိၤတၢ်မုာ်ဒိၣ်မး, နာ်က့န့ၣ် ပာ်ဖှိၣ်လီတၢ်လၢအသးကံၢ်ပူၤ, မ့ၢ်တုၤအကတိၤတၢ်မုာ်မုာ်ဒီးနၤန့ၣ် နာ်အီၤတဂ့ၤ တဲဒၣ်. အဂ့ၢ်ဒ်အံၤ, တၢ်သးဘၣ်အၢနွံမံၤန့ၣ်အိၣ်ဝဲလၢအကပူၤလီၤ. လီၤပလိာ်တၢ်ဒီးပမိၢ်ပၢ်မၤလိာ်ပှၤလၢ ပယီၤန့ၣ် အခးဂ့ၢ်အိၣ်နွံဘ့ၣ်, အကတဖုအိၣ်နွံဘ့ၣ်လၢအသးကံၢ်ပူၤန့ၣ် လံာ်စီဆှံတဲ, အတၢ်အၢနွံမံၤန့ၣ် အိၣ်လၢအသးကံၢ်ပူၤလီၤ. ကတိၤတၢ်မုာ်မုာ်န့ၣ် နာ်အီၤနီတဘျီတဂ့ၤ. တဲဝဲဒၣ် အသး လီတၢ်လၢ လီတၢ်န့ၣ်ကျၢၤဘၢအတၢ်သးဟ့ ဘၣ်ဆၣ်ဒီး အတၢ်အၢန့ၣ်အိၣ်ဖျါထီၣ်လၢတၢ်အိၣ်ဖှိၣ်ဖးဒိၣ်အပူၤလီၤ. လီပှၤ နကွၢ်အကစၢ်ဆ့ဆ့ဒၣ်ဝဲလီလိာ်အသး, လီလိာ်လီလိာ်အသးခဲခဲဘျီဒီး မ့ၢ်အီၣ်ဆၣ်ဆူၣ်ကံၣ် ယွ့မဲ မ့ၢ်နဲၣ်န့ၢ်သးကအါလီၤ ကၠိတၢ်ကမီၤလၢ အစုပူၤ မၤမၤဘျီဒီး အီၣ်ဆၣ်ဆူၣ်ကံၣ် နၢၤမဲဘျီဒီး မၤလီၤ အတၢ်အၢဖျါထီၣ်လံ လၢတၢ်အိၣ်ဖှိၣ်ဖးဒိၣ်အပူၤန့ၣ် ပှၤရ့မဲ မဲဖးဒိၣ်မွဲပှၤဆွဲးဘှဲ အန့ၣ်တၢ်အိၣ်ဖှိၣ်ဖးဒိၣ် မ့ၢ်ပှၤနၢၤဘျီဒီး အဝဲအတၢ်အၢဖျါထီၣ်လံ. တဲဝဲဒၣ်လၢပှၤကးန့ၢ်ပှၤ ပှၤလီတၢ်, ဒီးအ့ၣ်လိာ်အသးတုၤမုၢ်ဆါန့ၣ်ထံၣ်, အဝဲန့ၣ်န့ၣ်န့ၣ် ပှၤလီတၢ်, အဃိန့ၣ်လီန့ၢ်ပှၤ ပှၤလၢအဟ့ၣ်ပှၤန့ၣ် ကလီပှၤတစိၤဘၣ်တစိၤလီၤ. နမ့ၢ်နာ်အီၤ နပျုၢ်လီၤ, နပျုၢ်ဒီးနလီၤကတၢၢ်ဒီးလီၤ. အဝဲန့ၣ်တခါ, လွံၢ်ထံၣ်န့ၣ် ပဘၣ်ဟံးဃာ်အီၤ တၢ်ဒိအိၣ်တခါ, လၢပျၢၤန့ၣ်တဲဒၣ်, မ်တဖျၢၣ်န့ၣ်ဆူၣ် ပှၤမ့ၢ်လဲၤ, ပှၤမ့ၢ်လဲၤန့ၣ် တၢ်ဟဲလ့ပစီမျိုးမျိုးအဃိန့ၣ်ဒီး, ပှၤမ့ၢ်လဲၤမၤထီၣ်လ့ဒီး, ပှၤမုၢ်ပှၢ်ဟဲတဂၤ, တဲဒၣ်ဧၢ ဖိဆါ, ဘျီန့ၣ်ဘၣ် မၤလၢအမါန့ၣ်, လၢပှၤတဂၤဟဲက့ၤလီၤဒီးသိၣ်အီၤအီၤ, အန့ၣ်လဲၤခိးအဝဲ, တဲဒၣ်, တဲဒၣ်နပၢ်လီၤတဲာ်သံ နပၢ်ဆိးက့, နဘၣ်က့ၤဘျီဃီ, ဟဲက့ၤဒီးဘီၣ်သိၣ်အီၤသ့ၣ်ခီၣ်ထံး, ဒီးအနံၤတဂၤတၢ်သး, မၤတၢ်ကနါတဲဒၣ်, အဃိန့ၣ် ပှၤတဲဘၣ်အီၤ နမ့ၢ်လဲၤမၤန့ၣ် မၤနလ့မုၢ်မုၢ်နီၢ်နီၢ် နဒဲမုၢ်မုၢ်နီၢ်နီၢ်, ပှၤတဟဲ, ပှၤမ့ၢ်ဟဲကိးနၤဂ့ၤ ပှၤမ့ၢ်မၤနၤဒ်န့ၣ် နစံၣ်လီၤလၢနဒဲပူၤတဂ့ၤ, မၤတၢ်နီတမံၤတဂ့ၤ, အဝဲလဲၤမၤဒဲန့ၣ် ကကနန အတၢၢ်အိၣ်ဒၣ်လွံၢ်ထူၣ်, တၢ်လၢဒဲန့ၣ် အဖိန့ၣ် နဘၣ်မၤတၢၢ်လွံၢ်ထူၣ်, အထူၣ်လွံၢ်ထူၣ် ဘံဃာ်ကနန, အသးမၤတၢ်နး, ဟဲတဲအီၤလၢအမါသံအါဒီးတက့ၢ်, ပှၤဟဲတဲအီၤလၢအဖိသံဒီးတက့ၢ်, ပှၤဟဲတဲအီၤလၢအဒၢးအူထီၣ်သံအါဒီးတက့ၢ်, ခိးဝဲကကနနလီၤ. ဘၣ်ဆၣ်လၢခံလီၤ, ကွၢ်ကွၢ်ဝဲဒီး အတၢၢ်လွံၢ်ထူၣ်ဃ့ဃာ်, အဃ့ဃာ်ကျူခံဘိန့ၣ်ဒီး, ကွၢ်ဝဲဆှါအခါဒီး တၢ်ကဲအီၤလၢဝံၣ်သ့ၣ်လါ, တဘိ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 , ကျီဝဲမး, ဘျီကွၢ်ဝဲလၢနပၢ်ကျီဝဲမး တၢ်ကဲအီၤဂုၢ်န့ၣ်, ဆှါတကျါန့ၣ်ကဲအီၤလၢဂုၢ်ဒီး, ကျီကျီဝဲဒီး, နကျီလွံၢ်နၢၤဘျီဒီး နကဲလွံၢ်ဘိဒီး နကဲခံဘိလီၤတဲာ်ဒီး ကလီၤတဲာ်သံဒီး, အဃိန့ၣ် ဘၣ်အူကၠံ အတၢ်မၤလိာ်လွံၢ်ထံၣ်န့ၣ်, မုၢ်မဆါနံၤန့ၣ် ပှၤအဲၣ်ဒိးကျီတဲာ်အီၤ, ခံထံၣ်အိၣ်တနီၤ, သၢထံၣ်အိၣ်တနီၤ, လွံၢ်ထံၣ်လၢာ်အိၣ်တနီၤက့ၤ, နမ့ၢ်ကျီတဲာ်ဘၣ်အူကၠံအတၢ်မၤလိာ်လွံၢ်ထံၣ်န့ၣ်, နကလီၤတဲာ်လၢနဒဲ, နတၢ်ပၢၢ်ဆၢဒဲပူၤဒီး, နကသံလၢာ်လီၤ. ဟံးဃာ်, ဖီၣ်ဃာ်ဘၣ်အူကၠံအတၢ်မၤလိာ်လွံၢ်ထံၣ်ကျၢၤကျၢၤ, မုၢ်တနံၤန့ၣ်, one day at a time, one day န့ၣ် ကဟဲလၢပဂီၢ်လၢတၢ်မၤနၢၤလီၤ. ဆံးယံာ်ဆံးယံာ် တၢ်ပၢၢ်ဆၢတန့ၢ်ကန့ၢ်န့ၣ် ပတဲတသ့ဒံးဘၣ်. တၢ်ပၢၢ်ဆၢမ့ၢ်ဒိၣ်ထီၣ်အါထီၣ် မ့ၢ်ဃူထီၣ် မ့ၢ်ဖိးထီၣ် မ့ၢ်ဂၢၢ်မ့ၢ်ကျၢၤထီၣ်န့ၣ်, နဒဲဟီၣ်ခိၣ်တလၢဘၣ် မုၢ်တနံၤန့ၣ်ကန့ၢ်ဒၣ်တၢ်လီၤ. အိၣ်လၢပကဘၣ် တၢ်ပၢၢ်ဆၢန့ၣ် ယ့ၣ်ရှ့ၣ်တော်လှန်ရေး လီၤ. အဃိန့ၣ် ပကဘၣ်တဲနၢ်ပၢၢ်ထံဖိကီၢ်ဖိ, ဆံးယံာ်ဒ်ပတဲတသ့ဘၣ်, ပတၢ်ဃူတၢ်ဖိး ပတၢ်ဂံၢ်ဘါမ့ၢ်ဒိၣ်ထီၣ်အါထီၣ်, ပပြၢဒီးပှၤသ့ၣ်တဖၣ်အံၤ ထီဘိမ့ၢ်န့ၢ်န့ၣ်, ပကဘၣ်ထီထူၣ်ဒီးမ့ၢ်န့ၢ်န့ၣ်, မုၢ်တနံၤန့ၣ် တၢ်သဘျ့န့ၣ် ကဟဲအိၣ်ဒီးဒၣ်ပှၤထီဘိလီၤန့ၣ်, ဖီၣ်လီၤပခိၣ်ထီဘိလီၤန့ၣ်, မ့ၢ်ဝဲဒၣ် ယတၢ်တဲနၢ်ပၢၢ်ဒီးနီၢ်လီၤ. ပခိၣ်ပနၢ်န့ၣ် အမၤတၢ်န့ၣ်တဂ့ၤကိးခဲလၢာ်ဘၣ်. မ့ၢ်ဒ်သမၣ်လိတၢ်န့ၣ် လံာ်န့ၣ် ပဒိးက့ၤအီၤမ့ၢ်ဖျိ 80%, 70% န့ၣ် ဖျိလီၤဂ့ၤလီၤ. ပှၤဒီဖုဒီသရၣ်တၢ်ဖံးတၢ်မၤန့ၣ် နကမၤအီၤဂ့ၤခဲလၢာ်န့ၣ်တသ့ဘၣ်. ခိၣ်နၢ်လၢအမၤဂ့ၤတၢ်မ့ၢ်အိၣ် 70%, 80%, အ 30%, 20% န့ၣ် မ့ၢ်ကမၣ်န့ၣ် ပဝဲဒၣ်ထံဖိကီၢ်ဖိန့ၣ် ပထံၣ်န့ၢ်အသးကမၣ်နီတပူၤဘၣ်. ပပာ်လၢအဂ့ၤကတၢၢ်လီၤ. အဃိလၢယဲလၢယသူၣ်ပူၤသးပူၤန့ၣ် ပချုးန့ၣ် ဘိၣ်မၠါန့ၣ် အသးကမၣ်အိၣ်ဒၣ်ယဲၢ်, ဘၣ်ဆၣ်န့ၣ်န့ၣ် ယပာ်လၢအသးကမၣ်န့ၣ်ကအိၣ် 20% လီၤ. မ့မ့ၢ် 80% န့ၣ် အဂ့ၤလီၤ. အဃိန့ၣ် ပဝဲဒၣ်ထံဖိကီၢ်ဖိလၢကီၢ်မုၢ်ထီၣ်သ့ၣ်တဖၣ်န့ၣ် ဘိၣ်မၠါတၢ်ဂ့ၤတၢ်ဝါန့ၣ် အိၣ်ထီလၢပသူၣ်အိၣ်သးအိၣ်လီၤ. အဃိန့ၣ် ပမၤဟါမၢ်အီၤတန့ၢ်ဘၣ်. စွဲလၢ ပစွဲလၢ်ဒၣ်လီၤ. အဃိန့ၣ် ပကဘၣ် အသည်းနှလုံးမှာ ဘိၣ်မၠါရဲ့ကောင်းမှုဟာ ကျွန်တော်တို့ ပြည်သူပြည်သားရဲ့ အသည်းနှလုံးမှာ ကျန်ရစ်ခဲ့၊ အမြဲတမ်း ကျန်ရစ်ခဲ့တယ်။ သူအပြစ်က 20 ရာခိုင်နှုန်းပဲ ရှိတယ်။ ကောင်းမှုကတော့ 80 ရာခိုင်နှုန်း ရှိတယ်။ ဒါ သူ့ကို အပြစ်တင်လို့ မရဘူး။ လူကောင်းတစ်ယောက်ပဲ။ အဲ့ဒါ ကျွန်တော် နောက်ဆုံးစကားနဲ့ ပြောချင်တယ်။ တမီၤတၢ်ဃူတၢ်ဖိး တၢ်အဲၣ်တၢ်ကွံ ကဒိၣ်ထီၣ်အါထီၣ်လၢ ပတၢ်ပၢၢ်ဆၢအဟီၣ်ကဝီၤပူၤ, တၢ်ပၢၢ်ဆၢအခိၣ်အနၢ်, တၢ်ပၢၢ်ဆၢသုးမုၢ်သံၣ်ဘိ, တၢ်ပၢၢ်ဆၢထံဖိကီၢ်ဖိ, ပသုတဆိၣ်လီၤထုလီၤလၢသးတဂ့ၤ, ပသုတနံၤ ဘၣ်ဖးလဲၢ်လီၤဒီးပသးတဂ့ၤ, ပဒုၣ်ပဒါန့ၣ်မ့ၢ်ဒၣ် မီၤစိရိၤပယီၤတဖုအံၤလီၤ. ပဒုၣ်ပဒါန့ၣ် တမ့ၢ် KTLA ဘၣ်, တမ့ၢ် KNU ဘၣ်, တမ့ၢ် KNLA ဘၣ်, တမ့ၢ် KA ဘၣ်. ပဒုၣ်ပဒါန့ၣ် မ့ၢ်ဒၣ်မၤဆါလၤ နးအဖးတဖုဧိၤလီၤန့ၣ် တိၢ်နီၣ် ပကဘၣ်မၤသကိးလၢတၢ်ဃူတၢ်ဖိးလီၤ. ကစၢ်ယွၤကဆိၣ်ဂ့ၤဘၣ် ပတၢ်အိၣ်ဖှိၣ်တဘျီညါအံၤ, ဒီးတၢ်ဃူတၢ်ဖိး ကတုၤအိၣ်ပှၤ မုၢ်တနံၤဒီးပကဒိးန့ၢ်ဘၣ် တၢ်သဘျ့န့ၣ် မ့ၢ်ပတၢ်ပဝဲဒၣ်ထံဖိကီၢ်ဖိ အဝဲန့ၣ်ဃ့ၢ်နီၣ်ဘှဲၣ်ဘီထးလူအတၢ်မုၢ်လၢ်လီၤ. တၢ်ဘျုး.